တဖျၢၣ်လၢအအၢကတၢၢ်လၢဘၣ်ဃးဒီးတၢ်မူတၢ်ရၢန့ၣ်နီၤ, ယအဲၣ်ဒိး update သုဘၣ်ဃးဝဲဒၣ်လၢ coronavirus အနီၣ်ဂံၢ်တစဲးဖိနီၤ, လၢတၢ်ကဲထီၣ်သးအါမံၤအကလုာ်ဖီခိၣ်, ပသးပ့ၤနီၣ်ကွံာ် coronavirus ဒီးပဆိကမိၣ်ခဲအံၤန့ၣ်နီၤ, ပှၤလၢအဒိးန့ၢ်ဘၣ်ဝဲဒၣ် coronavirus အိၣ်ဒီဒူၣ်နီၤ, ဒီးယဆိကမိၣ်ဒီးဝဲယနီၢ်ကစၢ်နာ်က့ ယကဒိးန့ၢ်ဘၣ်အဃၢ်မ့ၢ်နီၤ, ဒ်သိးဆူးတၢ်ဆါအိၣ်ဘၣ်မ့ၢ်နီၤ, အဃိသတးန့ၣ် ယတဟးထီၣ်က့ၤလီၤလၢတၢ်လီၢ်နီတပူၤဘၣ်, ဘၣ်ဆၣ်ဒီးအဝဲန့ၣ်နီၤ, တၢ်လၢ coronavirus အံၤတလီၤမၢ်ဒံးဘၣ်, ဒီးတၢ်လီၢ်တနီၤနီၤန့ၣ်နီၤ, ပှၤလၢအဒိးန့ၢ်ဘၣ်ဝဲနီၣ်ဂံၢ်အါထီၣ်ဘၣ်ဆၣ်ဒီးနီၤ ကသံၣ်သရၣ်တဲဝဲဒ်မ့ၢ်နီၤ, ဒီးဘ့ၣ်မ့ၢ်နီၤ, ဟီၣ်ခိၣ်ဒီးဘ့ၣ်အီၤနီၤ, ဟီၣ်ခိၣ်ဒီးဘ့ၣ်န့ၣ်နီၤ, coronavirus အ case န့ၣ် အိၣ်ဝဲဒၣ်ဃုဖီခွံကွဲးကွဲးနီၤ, ဃုဖီခွံကွဲးကွဲးဒီး ပှၤသံလၢ corona ဒီးမ့မ့ၢ်ဝဲဒၣ်လၢကီၢ်အမဲရကၤပူၤန့ၣ်နီၤ, coronavirus case န့ၣ် ခဲခဲအံၤန့ၣ် အိၣ်ဝဲဒၣ်တၢဖီခွံကွဲးကွဲး, ဒီးပှၤ 37 ဂၤလံနီၤ, တကလီၤ 37 ဝဲအံၤန့ၣ် တမ့ၢ်နီၣ်ဂံၢ်လၢအဆံးဘၣ်နီၤ, အဃိသတးန့ၣ်လၢ coronavirus အဃိန့ၣ်နီၤ, ပှၤသံအိၣ်ဝဲဒၣ်ဖးအါညါနီၤ, ဒီးခဲအံၤန့ၣ်နီၤ ယတဲပျးသုတၢ်ကစီၣ်ခံခါတခါလၢအမ့ၢ်ဝဲဒၣ် ဝ့ၢ် 25 ဖျၢၣ်နီၤ, ကီၢ်အမဲရကၤဝ့ၢ် 25 ဖျၢၣ်လၢ 2020 နီၤ FBI အတၢ်မၤနီၣ်မၤဃါအပူၤန့ၣ်နီၤ, တၢ်ပာ်ပနီၣ်လၢအမ့ၢ်ဝဲဒၣ်ဝ့ၢ်လၢအအိၣ်ဝဲဒၣ်ဒီးအဝဲန့ၣ် crime တမံၤတနီၣ်ဂံၢ်နီၤ, ဒီးအဝဲန့ၣ်စု FBI အိၣ်နီၤ, ဒီးအမဲရကၤပူၤန့ၣ်နီၤ တၢ်လီၢ်ဖဲလဲၣ်တီၤလဲၣ် ဝ့ၢ်ဖဲလဲၣ်တဖျၢၣ်လဲၣ် state ဖဲလဲၣ်တဘ့ၣ်လဲၣ်လၢအ report ထီၣ်ဝဲဒၣ်လၢ crimes နီၤ, တၢ်မူတၢ်ရၢအိၣ်အါကတၢၢ်လဲၣ်, ကမ့ၢ်ဝဲဒၣ်နီၤ manslaughter နီၤ, ရီသးလၢအတုၤလၢတၢ်မၤဒံးမၤဒၢၣ်လိာ်သးနီၤ, ဒီးအဃၣ်ဃၢၤတဖၣ်နီၤ, အဃိသတးန့ၣ်နီၤ, တနံၣ်ညါအံၤနီၤ လၢ 2020 န့ၣ် crime rate နီၤ, တၢ်မူတၢ်ရၢအဝ့ၢ် ခီပညီန့ၣ်ကဲဒၣ်လၢဝ့ၢ်တၢ်လီၢ်တနီၤနီၤန့ၣ်နီၤ, တၢ်မူတၢ်ရၢကဲထီၣ်အါမ့ၢ်နီၤ, အဃိသတးန့ၣ် ယတအဲၣ်ဒိးလၢမၤပျံၤသုဘၣ်, ဘၣ်သ့ၣ်သ့ၣ် သုကအိၣ်ဒီးလၢဝ့ၢ်ဆၢန့ၣ်အပူၤဒီး သုကဆိကမိၣ် ဝ့ၢ်ဆၢအံၤလီၤပျံၤညါ ပဘၣ်စံၣ်ထီၣ်ကွံာ်အီၤ တမ့ၢ်ဒ်န့ၣ်ဘၣ်နီၤ, အဝဲန့ၣ် နအိၣ်မူတသ့လၢၤဒ်န့ၣ်ဘၣ်, အဃိသတးန့ၣ်နီၤ, ခဲအံၤန့ၣ်နီၤ 25 ဖျၢၣ်တဖျၢၣ်နီၤ, အဝဲစးထီၣ်ဆိဝဲဒၣ်လၢနီၣ်ဂံၢ် 25 ဒီးက့ၤထီၣ်စုလၢအဝဲန့ၣ်အဖီခိၣ်နီၤ, ဝ့ၢ် 25 ဖျၢၣ်တဖျၢၣ်လၢအဝဲန့ၣ်နီၤ တၢ်ပာ်ဖျါလၢအအိၣ်ဒီး crime rate နီၤ, violent crime နီၤ, တၢ်စုဆူၣ်ခီၣ်တကးနီၤ, Chattanooga နီၤ, ပှၤအဂၤတကလီၢ်အကျါန့ၣ်နီၤ, ပှၤခးတယၤ ပှၤခးတယၤပှၤန့ၣ် ပှၤတကလီၢ်အကျါန့ၣ် ကကဲနီၤ, တၢ်မူလၢဘၣ်ဃးဒီးတၢ်စုဆူၣ်ခီၣ်တကးနီၤ, property crime န့ၣ် ကဲဒၣ်တၢ်မူတၢ်ရၢလၢပှၤမၤကမၣ်လၢအဘၣ်ဃုာ်ပှၤဟဲဃုတၢ် မ့တမ့ၢ်ဒီး နစဲဘဲဧါ တၢ်ဒ်န့ၣ်အကဲ property crime နီၤ, မ့မ့ၢ်ဒၣ် property crime အီၤဒ်န့ၣ်နီၤ ပှၤတကလီၢ်အကျါန့ၣ်နီၤ ကဲထီၣ်ဝဲဒၣ်န့ၣ် အဝဲန့ၣ်နီၤ ကဲဝဲဒၣ် Chattanooga, Tennessee ဒီး ဝ့ၢ်လၢ Chattanooga န့ၣ် အဝဲသ့ၣ်ပာ်လီၤအါနီၤ, ခဲမရကွၢ်စူၣ်တၢ်န့ၣ် ညီနုၢ်န့ၣ် ပှၤပာ်ဒ်တၢ်သူၣ်ထီၣ်တဖၣ်မ့ၢ်နီၤ, ဒ်သိးကကွၢ် Tennessee နီၤ, ဒီး 24 ဖျၢၣ်တဖျၢၣ်န့ၣ်နီၤ Beaumont, Texas နီၤ, Beaumont, Texas န့ၣ်နီၤ အဝဲန့ၣ် ပှၤတကလီၢ်န့ၣ်နီၤ violent crime နီၤ, တၢ်မူလၢအဘၣ်ဃးဒီးတၢ်စုဆူၣ်ခီၣ်တကးန့ၣ် ကဲထီၣ်ဒၣ် 1059 နီၤ, 1059, ဒီး property crime နီၤ, တၢ်မူတၢ်ရၢလၢပှၤမၤကမၣ်ဘၣ်ဃးလၢတၢ်ဂုၤဝဲဒၣ်တၢ်ပီးတၢ်လီ တၢ်မၤဟးဂီၤဟံၣ်ဃီ မ့တမ့ၢ်တၢ်တမျးတၢ်ကၢန့ၣ်အီၤဒ်န့ၣ်နီၤ, တနံၣ်န့ၣ်နီၤ ကဲထီၣ်ဝဲဒၣ် 3700 Beaumont, Texas မ့ၢ်နီၤ, ဒီးလၢ 2018 အပူၤန့ၣ် တၢ်ပာ်ဖျါဝဲဒၣ်လၢအဝဲန့ၣ် တၢ်မၤဒၢၣ်နီၤ တၢ်စုဆူၣ်ခီၣ်တကး တၢ်မူန့ၣ် ကဲထီၣ်ဒၣ် 798 ဘျီမး လၢအဝဲန့ၣ် ပှၤ report ထီၣ်ဝဲဒၣ်နီၤ, အဃိသတးန့ၣ် လၢထံကီၢ်ဒီဘ့ၣ်အပတီၢ်န့ၣ်နီၤ မ့ၢ်ကွၢ်န့ၣ်နီၤ ကဲဝဲဒၣ်အနီၣ်ဂံၢ်ဖးအါညါမ့ၢ်နီၤ, အဝဲန့ၣ် ကဲဝဲဒၣ်ဝ့ၢ် 24 ဖျၢၣ်တဖျၢၣ်လၢ crime ကဲထီၣ်အါကတၢၢ်နီၤ, Beaumont, Texas, ဒီး 23 ဖျၢၣ်တဖျၢၣ်န့ၣ် ကဲဝဲဒၣ် Tulsa, Oklahoma နီၤ, အိၣ်ဝဲဒၣ်လၢ Oklahoma State ဒီးဝ့ၢ်န့ၣ် အမံၤမ့ၢ်ဝဲဒၣ် Tulsa နီၤ, ဒီး တဲဝဲဒၣ်လၢအဝဲန့ၣ် မ့မ့ၢ်လၢ Tulsa န့ၣ်နီၤ ပှၤအဂၤတကလီၢ်န့ၣ်နီၤ တၢ်စုဆူၣ်ခီၣ်တကးအ crime နီၤ အမူန့ၣ် ကဲထီၣ်ဝဲဒၣ် 1065 ဘျီ, ဒီးမ့မ့ၢ်ဒၣ် property crime နီၤ တၢ်မူတၢ်ရၢလၢမၤကမၣ်ဝဲဒၣ်လၢ 130 ပှၤအဂၤပှဲၤန့ၣ်န့ၣ် ကခီဖျိဘၣ်ဝဲဒၣ် property crime မ့ၢ်နီၤ, ဒ်သိးပှၤဃုအသိလ့ၣ်ဧါ ပှၤဃုဝဲဒၣ် ပှၤမၤဟးဂီၤအဟံၣ် ပှၤဟဲနုာ်လီၤဃုတၢ်ဘျးတၢ်ဒ်န့ၣ်, ဒီး တဲဝဲဒၣ် Tulsa ဝ့ၢ်န့ၣ်နီၤ လၢ Oklahoma န့ၣ်နီၤ အကဲဝဲဒၣ် ဒီးဆူညါတဖျၢၣ်နီၤ နီၣ်ဂံၢ် 22 န့ၣ် နီၣ်ဂံၢ်ဆီဘၣ်တစဲးနီၤ ရၤလၢတၢ်စုဆူၣ်ကျါန့ၣ် ကဲထီၣ်ဒၣ်သၢကဲပူၤန့ၣ်နီၤ unemployment နီၤ ပှၤတၢ်မၤတအိၣ်ဘၣ်န့ၣ်နီၤ အိၣ်ဝဲဒၣ် 700,000 ဒီးန့ၣ်နီၤ တၢ်ဖှီၣ်တၢ်ယာ်န့ၣ်နီၤ အိၣ်ဝဲဒၣ်လၢ 14 မျးကယၤညါနီၤ. အဝဲန့ၣ်ကဲဝဲဒၣ် Hartford, Connecticut နီၤ. ဒီးအဝဲန့ၣ်နီၤ ဆူညါနီၤ ဆူညါနီၤ 21 န့ၣ်နီၤ ဝ့ၢ်လၢအအိၣ်ဒီးအဝဲန့ၣ် violent crime နီၤ တၢ်စုဆူၣ်ခီၣ်တကးတၢ်မူအါကတၢၢ် ဒီး property crime အါကတၢၢ်န့ၣ်ကဲဒၣ် Lansing, Michigan နီၤ. Lansing ဝ့ၢ်အမံၤလၢ Lansing အိၣ်ဝဲဒၣ်လၢ Michigan ဒီး အဝဲန့ၣ်ပှၤဂၤတကလီၢ်န့ၣ်နီၤ တၢ်မူန့ၣ်ကဲထီၣ်ဒၣ် 1108 လၢအမ့ၢ်ဒၣ်တၢ်စုဆူၣ်ခီၣ်တကးတၢ်မူ, ဒီးလၢပှၤဂၤတကလီၢ်န့ၣ်နီၤ property crime နီၤ crime လၢတၢ်မၤကမၣ်လၢအဝဲန့ၣ် တၢ်စုလီၢ်ခီၣ်ကဲထီၣ်ဝဲဒၣ်နီၤ ပှၤဂၤတကလီၢ်န့ၣ်နီၤ ကဲထီၣ်သ့ဝဲဒၣ်လၢ 3003 အဝ့ၢ်ခိၣ်နီၤ Michigan အဝ့ၢ်ခိၣ်န့ၣ်ကဲဒၣ် Lansing မ့ၢ်နီၤ. ဒီးကဲဝဲဒၣ် ပာ်ဖျါကယၤန့ၣ်နီၤ ကဲဝဲဒၣ်တၢ်စုဆူၣ်ခီၣ်တကးတဖၣ်နီၤ. ဒီးလၢ 2018 အပူၤန့ၣ်နီၤ ပှၤလၢ report ထီၣ်ဝဲဒၣ် ဘၣ်ဃးလၢတၢ်စုဆူၣ်ခီၣ်တကးတၢ်မူန့ၣ် အိၣ်ဝဲဒၣ် 1301 ဘျီညါန့ၣ်လီၤနီၤ. မ့တမ့ၢ်ယၤဒီးပှၤ 1300 န့ၣ် ပဒိၣ်ဟ့ၣ်လီၤစ့ 122 ကွဲၢ်ကွဲၢ်လၢကမၤလီၤစှၤက့ၤဝဲဒၣ် တၢ်စုဆူၣ်ခီၣ်တကး အိၣ်ဒီးတၢ်စုဆူၣ်ခီၣ်တကးဒီး property crime န့ၣ်နီၤ. နၢ်စုခီၣ်တကးသ့ၣ်နီၤ တၢ်မူတၢ်ရၢ မ့မ့ၢ်ဝဲဒၣ်ဝ့ၢ် 25 ဖျၢၣ်ဝဲန့ၣ် ကဲထီၣ်သ့ဝဲဒၣ် 1113 ဒီးမ့မ့ၢ်ဝဲဒၣ် property crime န့ၣ်နီၤ ကဲထီၣ်ဝဲဒၣ်ပှၤဂၤတကလီၢ်ကျါန့ၣ် 4010 ဘျီမ့ၢ်နီၤ. ဒီး Nashville န့ၣ်နီၤ အဝဲ 2023 မျးကယၤန့ၣ် ကဲဝဲဒၣ်တၢ်စုဆူၣ်ခီၣ်တကးနီၤ. ဒီးနီၣ်ဂံၢ် 19 နီၤ ဝ့ၢ် 19 ဖျၢၣ်တဖျၢၣ်လၢ အဝဲန့ၣ် crime အါကတၢၢ်နီၤ dangerous န့ၣ်နီၤ ကဲဝဲဒၣ် ပှၤဂၤတကလီၢ်ကျါန့ၣ် တၢ်စုဆူၣ်ခီၣ်တကးတၢ်မူန့ၣ် ကဲထီၣ်ဝဲဒၣ် 1163 ဒီး property crime နီၤ property crime န့ၣ်နီၤ ကဲထီၣ်ဝဲဒၣ် လၢပှၤဂၤတကလီၢ်ကျါန့ၣ် 4557 ဘျီနီၤ. ဒီးတၢ်လၢ New Orleans န့ၣ် အကဲဒၣ်ဝ့ၢ်တဖျၢၣ်လၢအဝဲန့ၣ် အမံၤဟူသၣ်ဖျါက့ၤမ့ၢ်နီၤ. ဒီးလၢ 2008 အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး Hurricane Katrina နီၤ, Hurricane ဖးဒိၣ်မ့ၢ်နီၤ. ဒ်န့ၣ်အသိးနီၤ 19 အပူၤန့ၣ်နီၤ 37 မျးကယၤနီၤ တၢ်စုဆူၣ်ခီၣ်တကးအဝဲန့ၣ် တၢ်မူတၢ်ရၢကဲထီၣ်ဝဲဒၣ် 37 နီၤ. Wichita ဝ့ၢ်လၢအအိၣ်ဝဲဒၣ်လၢ အကဲဝဲဒၣ်တၢ်ဖှီၣ်တၢ်ယာ်, တၢ်ဖှီၣ်တၢ်ယာ်နာ်က့အါက့ၤ ဘျီဒ်န့ၣ်နီၤ ပှၤလၢအတၢ်ဖံးတၢ်မၤတအိၣ်ဘၣ်နီၤ, ဒိမ့ၢ်နီၤ ပှၤစ့မ့ၢ်တအိၣ်ဘၣ်န့ၣ် ပှၤတၢ်မၤမ့ၢ်တအိၣ်ဘၣ်န့ၣ် ပှၤကမၤမတၤဒ်လဲၣ်, ပှၤကဟးဃုတၢ်ဘျးတၢ်, မ့ၢ်ဧါ, ပှၤကဟးဃုတၢ်ဘျးတၢ်, ဒီးပှၤကျိၣ်ပှၤစ့မ့ၢ်တအိၣ်ဒီး ပှၤတၢ်မၤမ့ၢ်တအိၣ်ဘၣ်ဒီး ပှၤသးဒီဟီၣ်စၢ်ဒီး ပှၤကဟးသူတၢ်မူၤတၢ်ဘှီးဒီး ပှၤကမၤကမၣ်တၢ်မ့ၢ်နီၤ. အဃိသတးန့ၣ် Wichita 2019 နီၤ ကဲဝဲဒၣ် 2020 နာ်က့ ပှၤကဟံးန့ၢ်တၢ်ဂ့ၤတၢ်ရၤလၢအကဲဝဲဒၣ် property crime ဒီးနီၤ ခဲအံၤန့ၣ် တၢ်စုဆူၣ်ခီၣ်တကးဒီးတၢ်ဟုၣ်တၢ်ဘျးသ့ၣ်မတၤသ့ၣ်မ့ၢ်ဂ့ၤ ဒ်န့ၣ်အသိးကမၤဂ့ၤထီၣ်ဝဲဒၣ်အဝဲသ့ၣ်အဝ့ၢ်တၢ်ဖံးအီၣ်မၤအီၣ်ဒီး အဝဲန့ၣ် ကမၤစှၤလီၤဝဲဒၣ်ပှၤဖှီၣ်ပှၤယာ်အဝဲန့ၣ် အနီၣ်ဂံၢ်မ့ၢ်နီၤ. ဒီး 17 ဖျၢၣ်တဖျၢၣ်န့ၣ်နီၤ Indianapolis လၢအအိၣ်ဝဲဒၣ်လၢ Indiana State နီၤ, Indianapolis လၢအအိၣ်ဝဲဒၣ်လၢ Indiana State န့ၣ်နီၤ အကဲဝဲဒၣ်ဝ့ၢ်ဖးဒိၣ်တဖျၢၣ်လၢအအိၣ်ဝဲဒၣ် ပှၤဖိသၣ် museum လၢအဒိၣ်ကတၢၢ်နီၤ, ဘျီန့ၣ် zoo နီၤ တၢ်ကွၢ်ကအီၣ်လီၢ်တဖၣ်လၢ အိၣ်အါမးနီၤ, ဒ်န့ၣ်အသိးအိၣ်ကီးဒီးအဝဲန့ၣ် တၢ်မၤအဝဲန့ၣ် တၢ်မူတၢ်ရၢလၢအကဲတၢ်စုဆူၣ်ခီၣ်တကးန့ၣ်နီၤ ပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 1227 န့ၣ်လီၤ. Indiana န့ၣ်နီၤ လၢအဝဲ state ဖဲန့ၣ်ဒီး ဝ့ၢ် Indiana န့ၣ်နီၤ hate crime အိၣ်အါကတၢၢ်နီၤ, hate crime ဒီးအဝဲတဂၤဃိကူၣ်ညီနုၢ်န့ၣ် ကဲထီၣ်ပှၤဝါဖံးဖိဒီးပှၤသူဖံးဖိအကျါမ့ၢ်နီၤ, hate crime ဒီး firearm violence နီၤ တၢ်စုဆူၣ်ခီၣ်တကးလၢအကဲထီၣ်ခီဖျိလၢ ကျိသ့ၣ်မတၤသ့ၣ်အဂ့ၢ်န့ၣ်နီၤ အါကတၢၢ်လၢဝ့ၢ်တဖျၢၣ်န့ၣ်နီၤ. ဒီးနီၣ်ဂံၢ် 16 နီၤ, နီၣ်ဂံၢ် 16 န့ၣ် ကဲဒၣ် Oakland လၢအအိၣ်ဝဲဒၣ်လၢ California နီၤ, Oakland California န့ၣ် အမံၤဒိၣ်စ့ၢ်ကီးလၢအဝဲန့ၣ်တၢ်ဖှီၣ်တၢ်ယာ်နီၤ, ဒီးအဝဲန့ၣ်တၢ်မူတၢ်ရၢတဖၣ်နီၤ, ဒီးတနံၣ်တနံၣ်န့ၣ်နီၤ တၢ်စုဆူၣ်ခီၣ်တကးတၢ်မူတၢ်ရၢန့ၣ် လၢပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 1273 ဘျီနီၤ, မ့တမ့ၢ် 73 ဂၤ, property crime န့ၣ် ပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 5390 နီၤ. ဒီးခဲကနံၣ်အံၤန့ၣ်နီၤ law enforcement နီၤ အဝဲန့ၣ်သုး ပၢၤကီၢ်နူလီၤဆီလၢဒုးတၢ်မူတၢ်ရၢလၢပှၤလၢအမၤကမၣ်တၢ် တၢ်စုဆူၣ်ခီၣ်ဝဲဒၣ် ဝ့ၢ်တဖျၢၣ်အံၤန့ၣ် တဲဝဲဒၣ်နီၤ property crime နီၤ တၢ်မူတၢ်ရၢ်လၢပမၤကမၣ်ဝဲဒၣ်လၢဘၣ်ဃးဝဲဒၣ်လၢတၢ်ဟုၣ်တၢ်ဘျးမ့ၢ်ဂ့ၤ ဒီးတၢ်မၤဟးဂီၤဝဲဒၣ်တၢ်သူၣ်ထီၣ်သ့ၣ်မတၤသ့ၣ်နီၤ အိၣ်ဝဲဒၣ်တကလီၢ်အကျါန့ၣ်နီၤ ကဲထီၣ်ဝဲဒၣ် 400, sorry, 4,927 မ့ၢ်နီၤ. ဒီးမ့မ့ၢ်တၢ်စုဆူၣ်ခီၣ်တကါတၢ်မူတၢ်ရၢ်န့ၣ်နီၤ ပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 1307 နီၤ. ဒီးဝ့ၢ်ဝဲအံၤန့ၣ်နီၤ Alaska State အဝဲန့ၣ် အပှၤနီၣ်ဂံၢ် 41 မျးကယၤကဲထီၣ်အါက့နီၤ တၢ်မူတၢ်ရၢ်လၢဘၣ်ဃးတၢ်မၤပယွဲၢ်တၢ်မၤသ့ၣ်မ့ၢ်နီၤ တၢ်မူတၢ်ရၢ်လၢပာ်မ့ၢ်ဂ့ၤ Forage Wheel လၢအဝဲဒၣ်လၢ Alaska နီၤ. ဒီးခဲအံၤန့ၣ် နီၣ်ဂံၢ် 14 ဖျၢၣ်ဖျၢၣ်န့ၣ် အကဲဒၣ် Springfield, Missouri နီၤ. ဝ့ၢ်လၢအကဲဝဲဒၣ် Springfield အဝဲဒၣ်လၢ Missouri State နီၤ. အတဲဝဲဒၣ်နီၤ အဝဲ ဝ့ၢ်တဖျၢၣ်န့ၣ် အိၣ်ဝဲဒၣ်ဒီးအဝဲန့ၣ် university မံၤဒိၣ်သၢဖျၢၣ်လၢအမ့ၢ်ဝဲဒၣ် Missouri State University, Drury University ဒီး Evangel University နီၤ. ဒီးဝ့ၢ်တဖျၢၣ်အံၤန့ၣ် လီၤဂာ်လၢဝ့ၢ်လၢအမုာ်အခုၣ်တဖျၢၣ်လၢအအိၣ်လၢအဝဲန့ၣ် Midwest နီၤ လၢအဝဲန့ၣ် တၢ်ခၢၣ်ဒီး တနံၣ်တနံၣ် ပှၤတကလီၢ်အကျါန့ၣ် ကဲထီၣ် 1316 ဘျီ ဒီးမ့မ့ၢ် property crime နီၤ တၢ်မူလၢဘၣ်ဃးလၢတၢ်မၤ ဘၣ်ဃးလၢတၢ်ပီးတၢ်လီမ့ၢ်ဂ့ၤ တၢ်သူၣ်ထီၣ်မ့ၢ်ဂ့ၤန့ၣ်နီၤ လၢပှၤတကလီၢ်အကျါန့ၣ် ကဲထီၣ် 7019 ညါန့ၣ်လီၤ. အဃိသတးန့ၣ် တမ့ၢ်တၢ်လၢအစှၤဘၣ်မ့ၢ်နီၤ. ဒီး နီၣ်ဂံၢ် 13 နီၤ, ခဲအံၤနီၣ်ဂံၢ် 13 န့ၣ်နီၤ, ဝ့ၢ်လၢအလီၤပျံၤဆူညါတဖျၢၣ်န့ၣ် ကဲဒၣ် San Bernardino လၢအဝဲဒၣ်လၢ California နီၤ, San Bernardino န့ၣ်နီၤ, အဝဲန့ၣ်ကဲဒၣ်ဝ့ၢ်တဖျၢၣ်လၢနီၤ McDonald အိးထီၣ်ဝဲဒၣ် restaurant အဆိကတၢၢ်တဖျၢၣ်နီၤ, အဝဲန့ၣ် McDonald အိၣ်စ့ၢ်ကီးဒီး McDonald အ museum ဖဲန့ၣ်နီၤ, အဃိသတးန့ၣ် McDonald သ့ၣ်အါက့နီၤ, ဒီး homeless ဒ်အိၣ်ဂီၤမုၢ်ဂီၤပၤ ပှၤလၢတၢ်ဖံးတၢ်မၤတအိၣ်ဒ်အိၣ်ဂီၤမုၢ်ဂီၤပၤ 133, ဒီးမ့မ့ၢ်ဝဲဒၣ် property crime န့ၣ် ပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 4135 နီၤ. အဝဲန့ၣ်ကဲဝဲဒၣ် San Bernardino ဒီးနီၣ်ဂံၢ် 12 နီၤ, နီၣ်ဂံၢ် 12 န့ၣ်နီၤ, ဝ့ၢ်တဖျၢၣ်န့ၣ်နီၤ အမံၤလၢ Albuquerque နီၤ, ဒိၣ်နီၤ, ဒီး 64 ခွံနီၤ, ယတဆိကမိၣ်လၢဝဲဒၣ် စးဒီးနီၤ, ဃု ဒီးလၢဝ့ၢ်ဖဲန့ၣ်န့ၣ်နီၤ တနံၣ်တနံၣ်န့ၣ်နီၤ တၢ်မူတၢ်ရၢ်ဘၣ်ဃးဒၣ်လၢတၢ်စုဆူၣ်ခီၣ်တကါန့ၣ် ပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 1386 ဘျီ, ဒီးလၢ property crime န့ၣ်နီၤ ပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 3671 နီၤ, အဝဲန့ၣ်ကဲဒၣ် Rockford, Illinois, ဒီးနီၣ်ဂံၢ် 10 နီၤ, နီၣ်ဂံၢ် 10 န့ၣ် ကဲဒၣ်ဝ့ၢ် Stockton, California နီၤ, ဝ့ၢ်အမံၤလၢ Stockton လၢအဝဲဒၣ်လၢ California န့ၣ်နီၤ လၢ 2008 န့ၣ်နီၤ အဝဲသ့ၣ် file ဝဲဒၣ် bankruptcy မ့ၢ်နီၤ, bankruptcy တၢ်ဖံးတၢ်မၤတအိၣ်ဘၣ်မ့ၢ်နီၤ, ဒီးအဝဲန့ၣ်နီၤ လၢပှၤတကလီၢ်အကျါန့ၣ်နီၤ တၢ်မူတၢ်ရၢ်လၢအကဲတၢ်စုဆူၣ်ခီၣ်တကါန့ၣ် ကဲထီၣ်ဝဲဒၣ် 1399, ဒီးလၢပှၤတကလီၢ်အကျါန့ၣ်နီၤ Milwaukee, Wisconsin မ့ၢ်ဝဲဒၣ် crime နီၤ တၢ်မူတၢ်ရၢ်အိၣ်ဒီဒူၣ်အကျါနီၤ, တဲဒၣ်ဝ့ၢ်တဖျၢၣ်န့ၣ် ကဲဒၣ်ဝ့ၢ်လၢအ segregate နီၤ, segregation စံးတၢ်န့ၣ် အိၣ်ဒီးတၢ်နီၤဖးတၢ်ဒူတၢ်ဆၢမ့ၢ်နီၤ, ဒ်သိးကလုာ်ဒူၣ်တဖၣ်န့ၣ် အိၣ်ဒီးတၢ်နီၤဖးတၢ်ဒူတၢ်ဆၢမ့ၢ်နီၤ, လီၤဆီဒၣ်တၢ်ကလၤဝါဒီးပှၤသူဖံဖိပှၤခံဒူၣ်န့ၣ်နီၤ, လၢတၢ်စံၣ်စိၤပူၤလံၤလံၤနီၤ, ဒီးလၢ Milwaukee, Wisconsin န့ၣ်နီၤ တၢ်မူတၢ်ရၢ်န့ၣ် ပှၤတကလီၢ်အကျါန့ၣ်နီၤ တၢ်စုဆူၣ်ခီၣ်တကါတၢ်မူန့ၣ် ကဲထီၣ်ဝဲဒၣ် 1413, မ့မ့ၢ် property crime န့ၣ် လၢပှၤတကလီၢ်အကျါန့ၣ် ကဲထီၣ်ဝဲဒၣ် 2971 နီၤ, အဝဲန့ၣ်ကဲဒၣ် Milwaukee နီၤ. ဆူညါတဖျၢၣ်န့ၣ်နီၤ နီၣ်ဂံၢ် 8 နီၤ, နီၣ်ဂံၢ် 8 န့ၣ်နီၤ Little Rock, Arkansas နီၤ, Little Rock နီၤ ပတဲဝဲဒၣ်အမံၤသီၣ်လၢ Little Rock န့ၣ် တဘၣ်ဆိကမိၣ်ဆံးအီၤတဂ့ၤနီၤ, တဲဒၣ်လၢဝ့ၢ်တဖျၢၣ်အံၤန့ၣ်နီၤ တၢ်မူတၢ်ရၢ်နာ်က့ အိၣ်အါမးနီၤ, ဝ့ၢ်တဖျၢၣ်န့ၣ် ညီနုၢ်န့ၣ်နီၤ အဝဲန့ၣ် အိၣ်ဒီးတၢ်လီၢ်တၢ်ကျဲလၢ အမံၤဒိၣ်လၢပှၤလဲၤဟးလိာ်ကွဲနီၤ, တၢ်လီၢ်မုၢ်ပၢၤဘၣ်ဆၣ်ရၢ်ကဲထီၣ်န့ၣ် 1446 နီၤ, လၢအမ့ၢ်ဝဲဒၣ်တၢ်စုဆူၣ်ခီၣ်တကါတၢ်မူတၢ်ရၢ်, ဒီးလၢပှၤတကလီၢ်အကျါန့ၣ်နီၤ property crime နီၤ, တၢ်မူတၢ်ရၢ်လၢဘၣ်ထွဲဒီးတၢ်ဖိတၢ်လံၤဟံၣ်ဃီမ့ၢ်ဂ့ၤဒီးသိလ့ၣ်မ့ၢ်ဂ့ၤတၢ်တဖၣ်န့ၣ် ကဲထီၣ်ဝဲဒၣ် 6547 နီၤ, အဝဲန့ၣ် Little Rock, Arkansas နီၤ. ဒီးနီၣ်ဂံၢ် 7 န့ၣ် Cleveland, Ohio, Cleveland, Ohio န့ၣ်နီၤ, အကဲဝဲဒၣ် 32 မျးကယၤ, တကလီၢ်အကျါန့ၣ်နီၤ တၢ်စုဆူၣ်ခီၣ်တကါတၢ်မူတၢ်ရၢ်န့ၣ် ကဲထီၣ်ဝဲဒၣ် 1449 ဘျီ, Kansas State အဝဲအံၤန့ၣ်ကဲ Kansas City လၢအအိၣ်လၢ Missouri. ဘျီဒ်န့ၣ် ပှၤတၢ်ဖံးတၢ်မၤတအိၣ်နီတဂ့ၤနာ်က့အါက့ၤနီၤ ဝဲဒၣ် 1596, 2018 အပူၤန့ၣ် homicide နီၤ တၢ်မၤသံန့ၣ် ကဲထီၣ်ဝဲဒၣ်အမူန့ၣ် 187 နီၤ, တနံၤအတီၢ်ပူၤလီၤနီၤ တၢ်မၤသံ 87 ဂၤ ခီဖျိလၢတၢ်မၤသံမၤ အိၣ်ဒၣ်ရၤနီၣ်ဂံၢ် 1800 ဘျီ နီၣ်ဂံၢ် 4 ဒိၣ်နီၤ လၢပတဲတၢ်လၢတၢ်သူၣ်ထီၣ်သ့ၣ်မတၤသ့ၣ်လၢပှၤ preserve ဃာ်အီၤမ့ၢ်နီၤ ပှၤပာ်ပှၤကတဲာ်ကတီၤဂ့ၤအီၤသ့ၣ် အိၣ်အါမးနီၤ. ဒီးလၢ 2018 အပူၤလီၤ တနံၣ်အပူၤလီၤန့ၣ်နီၤ homicide နီၤ homicide န့ၣ် ကဲဝဲဒၣ်တၢ်မၤသံနီၤ တၢ်သံအမူန့ၣ်အိၣ်ဝဲဒၣ်နီၤ 309 ညါနီၤ တၢ်မၤသံမၤဝီအမူန့ၣ်အိၣ်ဝဲဒၣ် 309 ညါနီၤ ဒီးလၢအဝဲန့ၣ်နီၤ 1833 property crime မးနီၤ မ့ၢ်ယ connection problem ကဘၣ်မ့ၢ်ယအိၣ်လၢဟံၣ်ဖီခိၣ်အဃိသတးန့ၣ်နီၤ သုကွၢ်န့ၣ်တစဲးယၤ ယဃ့ညါသုနီၤ အကဲသးယဖိသီးလၢဟံၣ်ဖီလာ် OK ဘူးကဝံၤလံနီၤ. ဒီးနီၣ်ဂံၢ် 3 န့ၣ်ကဲဒၣ် Birmingham, Alabama အမျးကယၤ 70 သ့ၣ်တယၤညါနီၤ. ဒီးလၢ 2018 ပူၤန့ၣ်နီၤ တၢ်မၤသံမၤဝီန့ၣ်အိၣ်ဝဲဒၣ် 88 မူနီၤ. ဒီးပှၤတကလီၢ်ကျါန့ၣ်နီၤ ပှၤလၢအဝဲန့ၣ် ကွၢ်ဆၢၣ်မဲာ်ဝဲဒၣ်နီၤ တၢ် စုဆူၣ်ခီၣ်တကးမူန့ၣ်အိၣ်ဝဲဒၣ် 1911 ဒီးနီၣ်ဂံၢ် 2 နီၤ ဘူးတုၤလၢနီၣ်ဂံၢ် 1 လံ နီၣ်ဂံၢ် 2 န့ၣ် Memphis, Tennessee နီၤ ဝ့ၢ်အမံၤမ့ၢ်ဝဲဒၣ် Memphis အိၣ်ဝဲဒၣ်လၢ Tennessee နီၤ Memphis, Tennessee န့ၣ်နီၤ လၢအဝဲန့ၣ် 2018 ခးဘၣ်ဒိလိာ်သးမ့ၢ်ဂ့ၤန့ၣ် အိၣ်ဝဲဒၣ် 186 ဘျီညါနီၤ. တၢ်မူန့ၣ်အိၣ်ဝဲဒၣ် လၢဝ့ၢ်လၢအလီၤပျံၤလၢ dangerous ကတၢၢ်လၢအမဲရကၤန့ၣ် ကဲဝဲဒၣ် Detroit နီၤ Detroit, Michigan နီၤ Detroit, Michigan န့ၣ် တဘျီန့ၣ် တၢ်သ့ၣ်ညါအီၤဒ်အကဲဝဲဒၣ် Motor City နီၤ သိလ့ၣ်အဝ့ၢ်နီၤ အမံၤဒိၣ်မးလၢသိလ့ၣ် company တဖၣ်နီၤ အိၣ်ဖဲန့ၣ်ဒ်န့ၣ်အသိး Ford သိလ့ၣ် company အိၣ်စ့ၢ်ကီးဖဲန့ၣ် ဘၣ်ဆၣ်ဒီး Detroit န့ၣ် အမံၤဒိၣ်စ့ၢ်ကီးဝဲဒၣ်လၢနီၤ တၢ်ဖှီၣ်တၢ်ယာ်တဖၣ်မ့ၢ်ဂ့ၤနီၤ အဝဲန့ၣ်အိၣ်အါကတၢၢ်နီၤ အဖှီၣ်ကတၢၢ်လၢအဝဲန့ၣ်ကီၢ်အမဲရကၤပူၤနီၤ လၢအပူၤကွံာ်န့ၣ် အဝဲကဲဒိၣ်ကတၢၢ် ဘၣ်ဆၣ်ဒီးခဲအံၤန့ၣ် အဝဲကဲထီၣ်ဝဲဒၣ် ပှၤတကလီၢ်ကျါန့ၣ်ထီၣ်ဝဲဒၣ်န့ၣ်နီၤ ဒီး တၢ်ဖှီၣ်တၢ်ယာ်မ့ၢ်ဂ့ၤအိၣ်လၢ 2020 တၢ်ပာ်ဖျါအပူၤ ပှၤက့ၤကွၢ်ကဒါက့ၤ 2019 တၢ်မၤနီၣ်မၤဃါန့ၣ် ဝ့ၢ် 25 ဖျၢၣ်အံၤန့ၣ် မ့ၢ်ဝဲဒၣ်ဝ့ၢ်လၢအအိၣ်ဝဲဒၣ်ဒီး တၢ်မူတၢ်ရၢ်တၢ်စုဆူၣ်ခီၣ်တကးအိၣ်အါကတၢၢ်န့ၣ်လီၤ. အဃိသတးန့ၣ်နီၤ ပှၤလၢအိၣ်လၢဝ့ၢ်ဖဲန့ၣ်တဖၣ် ပလီၢ်ပဒီသုသး ဘၣ်ဆၣ်ဒီးတလိၣ်လၢသုပျံၤတဘၢဘၢညါဘၣ်. ဘၣ်မနုၤဃိလဲၣ်နီၤ တမ့ၢ်လၢတၢ်လီၢ်ကိးတီၤဒဲးဘၣ် ကမ့ၢ်လၢဝ့ၢ်တၢ်လီၢ်တတီၤတတီၤလၢ တၢ်မူတၢ်ရၢ်အိၣ်အါလီၤဆီန့ၣ်လီၤ. အဃိသတးန့ၣ် ဆၢမုၢ်လၢ်လၢတၢ်ဝဲကဲဘျုးလၢသုဂီၢ် ယဃ့ဝံသးစူၤဘၣ်သုလၢယ internet တဂ့ၤဘၣ်နီၤ ယဟဲထီၣ်မၤ live လၢယဖီခိၣ် ယ internet တဂ့ၤဘၣ်. အဃိသတးန့ၣ်လၢတဟါညါအံၤနၣ်ရံၣ် 10 န့ၣ် ယက live အိၣ်လၢယ blog ပူၤနီၤ internet ဂ့ၤဒိၣ်တစဲးနီၤ အဃိသတးန့ၣ် ဃ့ဝံသးစူၤ